ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဂၤဒဲး, ဒီပုၢ်ဒီဝဲၢ်သ့ၣ်တဟါညါ ယအိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Matichon Online အဝဲကွဲးလီၤတၢ်ကစီၣ်တခါအံၤန့ၣ် ကဲထီၣ်ဝဲဒၣ်သးလၢဝ့ၢ်ဘီကီးနီၤ, ကဲထီၣ်ဘၣ်ဃးဒီးတၢ်ကစီၣ်န့ၣ်လၢအဝဲ တရူးနီၤ ပှၤဟဲမၤအီၣ်မုၢ်ကျိၤဝဲၤကွာ်လၢယိၤကီၢ်သ့ၣ်တဖၣ် ဘၣ်တၢ်နုာ်လီၤဃိအသုဝဲသ့ၣ်တဖၣ်အဆိုင်ပူၤန့ၣ်လီၤ. တၢ်ကစီၣ်န့ၣ် Matichon Online ကွဲးဝဲဒၣ်အခိၣ်တီတဲဝဲဒၣ်လၢယိၤကျိာ် กรรมาธิการตำรวจ ลุยค้นย่านจีนเทา รัชดา RCA พบผิดกฎหมายเพียบ ข้องใจร้านหม่าล่าชื่อดัง အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢအပှၤဘၣ်မူဘၣ်ဒါ နီၤ လၢပၢၤကီၢ်တပၤန့ၣ် နုာ်လီၤဃိဝဲဒၣ်တရူးအမုၢ်ကျိၤဝဲၤကွာ်လၢတၢ်လီၢ်ဘီကီးပူၤလီၤ รัชดา RCA နီၤ ထံၣ်ဝဲဒၣ်တၢ်ကမၣ်တၢ်သိၣ်တၢ်သီတဘျုးခါညါတဲဝဲ, အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီန့ၣ်လီၤ. တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲ 23 ခွံ 2024 ဖဲမုၢ်ဃ့ၢ်လီၤ 3 နၣ်ရံၣ် 41 ပနံး 1 နၣ်ရံၣ်မးတအိၣ်တဝၢ်ဒံးဘၣ်နီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါကကါအံၤ တဲဝဲဒၣ်လၢတနံၤညါအံၤဖဲ 23 ခွံ 2024 အဝဲဒၣ်ဘျီၣ်ကရူၢ်တဂၤမ့ၢ်ဝဲဒၣ်လၢ ชัยชนะ เดชเดโช အဝဲဒၣ်မ့ၢ်စ့ၢ်ကီးဝဲဒၣ်ဘၣ်ဃးဒီးပၢၤကီၢ်အကမံးတံာ်တဂၤ, အဝဲကွဲထီၣ်ဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် လဲၤနုာ်လီၤဃိဝဲဒၣ် တၢ်လီၢ်လၢဝ့ၢ်ဘီကီးပူၤ, အဝဲကွဲလီၤသးန့ၣ် ပှၤဘၣ်မူဘၣ်ဒါတဘျုးဒူၣ်ညါ နီၤ ပၣ်ဃုာ်ဒီးကိးဝဲဒၣ် တီမီသ့ၣ်တဖၣ် ပၣ်ဃုာ်စ့ၢ်ကီးဒီး ပၢၤကီၢ်လၢကိး ယကိးဂုာ်သုနာ်က့သုတယာ်တဘၣ်ဘၣ်, အဝဲနုာ်လီၤဃိဝဲဒၣ်တၢ်လီၢ်န့ၣ် လၢဝ့ၢ်ဘီကီးပူၤတတီၤခံတီၤ, တဲဝဲဒၣ်ဘၣ်မနုၤဒ်လဲၣ် လၢသးဘၣ်လဲၤနုာ်လီၤဃိန့ၣ် တဲဝဲ ပှၤမၤအီၣ်မုၢ်ကျိၤဝဲၤကွာ် ပှၤမၤလဲၤမၤကၤတနီၤန့ၣ်ဒီး အဝဲကအုကကွါဝဲ, တဲဝဲဒၣ်လၢ တယာ်ဝဲဒၣ်ကဘၣ်မ့ၢ်တရူး အဟဲဖံးအီၣ်မၤအီၣ်တၢ်လၢယိၤကီၢ်န့ၣ် ကကမၣ်တၢ်သိၣ်တၢ်သီတခါခါ, ကဲထီၣ်တၢ်ကီတၢ်ခဲလၢပှၤယိၤသ့ၣ်တဖၣ်အဂီၢ် တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ် ชัยชนะ เดชเดโช န့ၣ်ဒီး အဝဲနုာ်လီၤဃိဝဲဒၣ်တၢ်လီၢ်တိခိၣ်တတီၤ, အကဲဝဲဒၣ် ဆါဘူအဆိုင်တဖျၢၣ်, ကိးဝဲဒၣ် ဆါဘူ ခြုံချိုင် ကိးလၢတရူးကျိာ်ပျီပျီလီၤအဝဲန့ၣ်, တဲဝဲဒၣ် ဆိုင်တဖျၢၣ်အံၤန့ၣ် ပှၤလၢအဝဲ ယိၤကိးဝဲဒၣ် ถือหุ้น တၢ်လၢ ถือหุ้น န့ၣ် အခီပညီပှၤလၢ ဖံးသကိးမၤသကိးဝဲဒၣ်တၢ်ဘျၢလီၤကျိၣ်ဘျၢလီၤစ့တဘျီညါန့ၣ် အိၣ်ဝဲဒၣ်ယဲၢ်ဂၤ, ဒီးအဆိုင်တဖျၢၣ်အံၤန့ၣ် အဝဲ လဲၤပတံထီၣ်ဝဲဒၣ်လၢပဒိၣ်မးနီၤ အခီပညီကမၤအီၣ်မုၢ်ကျိၤဝဲၤကွာ်ဘၣ်ဃးဒီးဆါဘူ, တၢ်လၢဆါဘူန့ၣ် ဒ်သိးဒီး တမ့ၢ်ဒ်သိးဒီးမိၣ်ကးထၣ်တဝၢ်ဘၣ် အကဲဝဲဒၣ် အကဲကပၢၤနီၤ အိၣ်ဒီးထံကလၤထီၣ်ဘျီ ပှၤဆူလီၤတၢ်ဒီးတၢ်လၣ်ဒီးမးမး ခီနီဃ့ယၤ ပှၤဆူလီၤဒီးထိးညၣ်ဒီးလိၣ်ဆံသ့ၣ်တဖၣ် ပှၤခွံခွးခွံခွးဘျီ ပှၤထုးထီၣ်ပှၤအီၣ်ဝဲဒၣ်ဒီးအဆၣ်ထံကကန့ၣ်န့ၣ် ကဲဝဲဒၣ်ဆါဘူအဆိုင်, တဲဝဲဒၣ် ပှၤဘျၢလီၤကျိၣ်ဘျၢလီၤစ့န့ၣ် အိၣ်ဝဲဒၣ်ခဲလၢာ်န့ၣ်ယဲၢ်ဂၤ, ဒီးလဲၤပတံထီၣ်ဝဲဒၣ်လၢပဒိၣ်န့ၣ် လၢ အဝဲဒၣ်တၢ်လၢနကမၤ company မနုၤမတၤန့ၣ် နမ့ၢ်ကလဲၤကွဲးထီၣ်လၢပဒိၣ်န့ၣ်ဒီး ကဘၣ်အိၣ်ဒီးကျိၣ်စ့အုၣ်ကီၤဃာ်သးမး အဆိုင်တဖျၢၣ်အံၤန့ၣ် တဲဝဲဒၣ် အစ့အုၣ်ကီၤဃာ်သးန့ၣ် 18 ကကွဲၢ်ညါ, ဒီးပှၤလၢအကဲဝဲဒၣ်အကစၢ်န့ၣ် မ့ၢ်ဝဲဒၣ်ယိၤမုၣ်တဂၤ အိၣ်ဝဲဒၣ်လၢ อุบลราชธานี ဝံၤဘျီန့ၣ်ဒီးအဂၤဖၣ်န့ၣ် ကဲတရူးခဲလၢာ်လီၤ တဲဝဲဒၣ်ကကန့ၣ်န့ၣ်, အဃိသတးဒီးန့ၣ် ชัยชนะ เดชเดโช တဲဝဲဒၣ် အကဲဝဲဒၣ် ဆါဘူအဆိုင်တၢ်လီၤ ဘၣ်မနုၤဃိသတးလဲၣ်, ဘၣ်လဲၤတီၣ်ထီၣ်လၢပဒိၣ်န့ၣ် ဘၣ်ကဲဝဲဒၣ်စ့အုၣ်ကီၤန့ၣ် 18 ကကွဲၢ်ညါန့ၣ် အခီပညီလီၤကမၢကမၣ်မးနီၤ, အကဲဝဲဒၣ် စ့လၢအနီၣ်ဂံၢ်အါတလၢ လီၤကမၢကမၣ် ဘၣ်ပှၤဘၣ်မူဘၣ်ဒါကကန့ၣ်န့ၣ်, ဝံၤဘျီန့ၣ် ယိၤမုၣ်လၢအဝဲဒၣ်အမံၤအိၣ်လၢ ကဲဝဲဒၣ်ပှၤဆိုင်အဒိၣ်ကတၢၢ် အကစၢ်အဒိၣ်ကတၢၢ်တဂၤအံၤန့ၣ် အသးအိၣ်ဒၣ်တၢ်ထဲ 33 နံၣ်လီၤ တဲဝဲဒၣ်. အဃိသတးဒီးန့ၣ် ပှၤ 33 နံၣ်တဂၤအံၤ အစ့ကအိၣ်အပတီၢ်တုၤလၢ 18 ကကွဲၢ်ညါန့ၣ် မ့ၢ်အမ့ၢ်က့ဧါ ကကန့ၣ်မး, မ့တမ့ၢ်ဘၣ်ခီန့ၣ် မ့ၢ်တရူးငါအီၤ ဒ်သိးဒီးအဝဲကကဲထီၣ်ဝဲဒၣ်ပကိးလၢ nominee ဧါ ကကန့ၣ်ဧါ တဲဝဲဒၣ်ကကန့ၣ် အဃိသတးဒီးန့ၣ် ကဘၣ်လူၤဃိထံလီၤတံၢ်လီၤဆဲးကဒီးဝဲဒၣ် တဘျီကဒီး တဲဝဲဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ, ဝံၤဘျီတရူးလွံၢ်ဂၤ လၢအမံၤအိၣ်စ့ၢ်ကီးလၢတၢ်ဘျၢလီၤကျိၣ်ဘျၢလီၤစ့တဘျီညါအံၤန့ၣ် ပှၤသ့ၣ်တဖၣ်အံၤန့ၣ် တဲဝဲမ့ၢ်အဟဲဃ့ visa အိၣ်လၢယိၤကီၢ်န့ၣ် ဘၣ်တၢ်သိၣ်တၢ်သီက့ဧါ, ဒီးဟဲလီၤမၤအီၣ်မုၢ်ကျိၤဝဲၤကွာ်အဆါဘူ ခြုံချိုင် အဆိုင်အံၤန့ၣ် မ့ၢ်တၢ်ခွဲးတၢ်ယာ်အိၣ်ဒ်လဲၣ် လၢကဘၣ်ဟဲမၤအီၣ်မုၢ်ကျိၤဝဲၤကွာ်လၢယိၤကီၢ်ကကါအံၤန့ၣ် အဟ့ၣ်စ့ၢ်ကီးတၢ်ခိတၢ်သွဲ ဘၣ်လီၤတံၢ်လီၤဆဲးလၢလၢပှဲၤပှဲၤစ့ၢ်ကီးဧါ. တၢ်လၢတၢ်ဂ့ၢ်တၢ်ကျိၤယဲၢ်ပှၤရၤဧၢ တမ့ၢ်တၢ်ဒိးကွဲဘၣ်, နတကဲယိၤဘၣ်, မ့မ့ၢ်လၢနမ့ၢ်ကဲယိၤန့ၣ် ပကတဲတ့ၢ်မးလၢတၢ်သံကွၢ်သံဒိးမ့ၢ် ကကိးညါတစဲးဖိဧါ, နတဲပၠးယိၤတဘၣ်နီတဖျၢၣ်ဘၣ် နပျံၤထဲနကစၢ်ကျိာ်လၢလၢ ရှုၣ်ရှွၣ်ရှုၣ်ရှွၣ်ကလာ်, တၢ်တခါန့ၣ် ကဲထီၣ်တၢ်လီၤကမၢကမၣ်နီၤ လၢပှၤလၢ အဝဲလဲၤအီၣ်တၢ်သ့ၣ်တဖၣ်မ့ၢ်ဂ့ၤ ပှၤလၢအိၣ်ဖဲန့ၣ်သ့ၣ်တဖၣ်အဂီၢ်, ဝံၤဘျီန့ၣ် အဝဲပာ်ဖျါထီၣ်ကဒီးဝဲဒၣ် ชัยชนะ เดชเดโช န့ၣ် ပာ်ဖျါထီၣ်ကဒီးဝဲတဲဝဲဒၣ် ဆါဘူအဆဲ ခြုံချိအဆဲတဘျီအံၤန့ၣ် ဃ့သူၣ်ထီၣ်ဝဲဒၣ်န့ၣ် မ့ၢ်အဘၣ်တၢ်သိၣ်တၢ်သီက့ဧါ တဲဝဲဒၣ်, တၢ်ခါန့ၣ် ဘီကီၢ်ပူၤန့ၣ်ဒုး နကသူၣ်ထီၣ်ဘှီထီၣ်တၢ်လီၢ်ကဲန့ၣ် နကဘၣ်လဲၤဃ့ခွဲးက့အီၤ, အခီပညီန့ၣ်ဒီး ပှၤကဘၣ် ပှၤကဲ engineer သ့ၣ်တဖၣ်န့ၣ် ကဘၣ်ကွၢ်ဝဲဒၣ် ဒ်သိးနဃ့ထီၣ်အသိးန့ၣ် နတၢ်သူၣ်ထီၣ်တဖျၢၣ်န့ၣ် မ့ၢ်အဂံၢ်ဘါကဂ့ၤဧါ, နထးန့ၣ်မ့ၢ် ပှဲၤလံာ်မးလဲၣ်ကကန့ၣ်မး အတၢ်န့ၣ်ပာ်ခဲလၢာ်လီၤ ပှၤတဂၤဧၢ, အဃိသတးဒီးန့ၣ် တၢ်တခါန့ၣ် ပကတဲတ့ၢ်မးလၢ အဝဲဒၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢဖးန့ၢ်တခါလီၤ, ဖးန့ၢ်တခါလီၤ. အဃိသတးဒီးန့ၣ်ဒီး အဝဲဒၣ်ဘၣ်တၢ်သမံသမိးကွၢ်ဝဲဒၣ် ဒီပူၤဒီချၢလီၤ ကကန့ၣ်န့ၣ်, ဝံၤဘျီန့ၣ် တၢ်ကစီၣ်န့ၣ် အဝဲဒၣ်ကွဲးကဒီးဝဲဒၣ်ကကအံၤ, ဝံၤဘျီန့ၣ်လၢအဝဲ တၢ်သူၣ်ထီၣ်အပူၤန့ၣ် အိၣ်စ့ၢ်ကီးဒီးတဲဝဲဒၣ်သုဝဲသ့ၣ်တဖၣ်န့ၣ်ဒီး ဆါကဒီးဝဲဒၣ် တၢ်ဖိတၢ်လံၤကဒီး, ယိၤတဲဝဲ ยังพบว่าในร้านมีการจำหน่ายสุรา มีทั้งผิดกฎหมายและถูกกฎหมาย ဆါစ့ၢ်ကီးဝဲဒၣ်သံးသ့ၣ်တဖၣ် လၢအဘၣ်တၢ်သိၣ်တၢ်သီအိၣ်က့ၤ တဘၣ်တၢ်သိၣ်တၢ်သီဘၣ်အိၣ်စ့ၢ်ကီး, အဃိသတးဒီးန့ၣ် ဆဲးလၢနပာ်ဖျါထီၣ်လၢနက မၤအီၣ်ဆါဘူ ဘၣ်ဆၣ်နဆါဃုာ်ဒီးသံးန့ၣ် အတလိၤလိာ်သးဘၣ်. အခီပညီန့ၣ် နမ့ၢ်ဆါသံးဒီး ကဘၣ်မ့ၢ်သံးအဆဲးလီၤလီၤဆီဆီ, နမ့ၢ်မၤဆါဘူဒီး ကဘၣ်မ့ၢ်ဆါဘူအဆဲးလီၤလီၤဆီဆီ, အဃိသတးဒီးန့ၣ် နသံးတခါန့ၣ် မ့ၢ်နတီၣ်ထီၣ်စ့ၢ်ကီးလၢအဝဲဒၣ် สามิต တၢ်ပှၤလၢအမၤအဆါအီၣ်သံးန့ၣ် ကသ့ၣ်ညါဘၣ် ပကိးလၢ สามิต สามิต အလူၤဖီၣ်ပှၤဒိသံးလၢကစၢၢ်ကျါဒ်န့ၣ်, ပှၤနလီၤပှၤသ့ၣ်တဖၣ်န့ၣ် အတၢ်ခိတၢ်သွဲက့ဧါ တဲဝဲဒၣ်, ကမၣ်ဒီးလၢကၠီအတၢ်တခါန့ၣ် အဃိသတးဒီးန့ၣ် တုၤမ့ၢ်လၢနုာ်လီၤကွၢ်ထံကဒီးဝဲဒၣ်တဲဝဲ ဆါသံးဝံၤလံန့ၣ်တကးဒံးဘၣ်, တၢ်ဖိတၢ်လံၤပံာ်စံလၢအဂုၤအဂၤသ့ၣ်တဖၣ်န့ၣ် ဆါကဒီးဝဲဒၣ်အိၣ်စ့ၢ်ကီး တမ့ၢ်ထဲသံးဘၣ်တဲဝဲ, ဆါတၢ်ဃူတၢ်ဂၤ ယကွၢ်လၢတၢ်ဂီၤပူၤန့ၣ် အတၢ်န့ၣ်ပာ်ကိးမၠိဒဲးနီၤ ပာ်ဒီးသိအီၣ် ပာ်ဒီးမၤမး ပာ်ဒီး အဝဲဒၣ်စံအူအစီစး နါပျၢ်ဆါလၢာ်ဃုာ်ဒီးနီၣ်ခဲမဲန့ၣ် ခဲလၢာ်ခဲဆ့န့ၣ် တၢ်ဖိတၢ်လံၤသ့ၣ်တဖၣ်န့ၣ် တဲဝဲတမ့ၢ်တၢ်ဖိတၢ်လံၤလၢအဟဲလၢယိၤကီၢ်နီတခါဘၣ် ရှ့ နီၤသိအီၣ်အမၤမးသ့ၣ်တဖၣ် ဟဲလၢတရူးကီၢ်ခဲလၢာ်ခဲဆ့ပြးကလာ်န့ၣ်လီၤ. အဃိသတးဒီးန့ၣ် ชัยชนะ เดชเดโช တဲဝဲ ပှၤတဂၤဧၢ နမ့ၢ်မၤလဲၤမၤကၤတၢ်ကကါအံၤန့ၣ်ဒုး အခီပညီန့ၣ် နအိးထီၣ်ဆဲးလၢယိၤကီၢ် နတဆါယိၤအပံာ်စံနီတမံၤဘၣ်န့ၣ်ဒုး တမ့ၢ်နတၢ်ဂ့ၤဘၣ်. န order လီၤနတၢ်ဖိတၢ်လံၤလၢနကစၢ်ကီၢ်ခဲလၢာ် နဟဲဆါဖဲဖဲအံၤ အဝဲန့ၣ် ယိၤအတၢ်ဘၣ်ဘျုးတအိၣ်နီတမံၤဘၣ်. ယိၤကိးဝဲဒၣ်လၢ ไทยเสียดุลการค้า နမၤဒၣ်နဲ နအီၣ်ဒၣ်နဲ ကျိၣ်စ့နန့ဆံးအါလဲၣ် နအီၣ်ဒၣ်နဲ ယိၤအပဒိၣ်ပပှၢ်တအီၣ်ဘၣ်ပိာ်နခံနီတဘၣ်ဘၣ် လဲၤသးတသ့ဘၣ် တဲဝဲဒၣ်. မ့ၢ်တၢ်မၤလဲၤမၤကၤတခါလၢ ယိၤတၢ်ဘၣ်ဘျုးတအိၣ်ဘၣ်အဃိ ပှၤကဘၣ်သမံသမိးနၤန့ၣ်လီၤ. အဃိန့ၣ် တၢ်တခါအံၤဒုးပှဲၤကံပှဲၤကီလီၤ. ဝံၤဘျီန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲ ชัยชนะ เดชเดโช တဲဝဲဒၣ် တၢ်ကီတၢ်ခဲလၢအကဲထီၣ်သးဒ်အံၤန့ၣ် အနီၢ်ကီၢ်န့ၣ် တမ့ၢ်ထဲလၢ တၢ်လီၢ်အိၣ်တတီၤယကမ့ၢ်ဘၣ် တရူးအမုၢ်ကျိၤဝဲၤကွာ်အိၣ်ကန့ၣ် အိၣ်ဂီၢ်မုၢ်ဂီၢ်ပၤညါတဲဝဲ နမ့ၢ်ဘှီဘၣ်က့ၤအီၤကလီကလးန့ၣ် အတလီၤမုၢ်လီၤမၢ် နဘှီတန့ၢ်နီတခီဘၣ် နဘၣ်မၤလီၤတံၢ်လီၤဆဲးလီၤ တဲဝဲဒၣ်ကကန့ၣ်. အဃိသတးဒီးန့ၣ် အဝဲဟ့ၣ်ပလီၢ်စ့ၢ်ကီးဝဲဒၣ်ပဒိၣ်အပှၤ လၢ န့ၢ်အီၣ်ဘၣ်တၢ်ဘျုးတၢ်ဖှိၣ်ဒိၣ်ခိၣ်ဒိၣ်ဆံးလၢတရူးလဲၤဘျုးအီၤဒီးကျိၣ်ဒီးစ့သ့ၣ်တဖၣ် သုတၢ်သကဲးပဝးကါအံၤန့ၣ် ပတုာ်ကွံာ်အီၤ တဲဝဲဒၣ်. ပတုာ်ကွံာ်အီၤ ဘၣ်မနုၤအဃိသတးလဲၣ် သုတၢ်ဖံးတၢ်မၤကကန့ၣ်န့ၣ် မ့ၢ်ဝဲဒၣ်တၢ်မၤဟးဂီၤဝဲကီၢ်ကၠီၣ်တဲၣ် အမုၢ်ကျိၤဝဲၤကွာ်အတၢ်ဟဲနုာ်အဒိၣ်ကတၢၢ်အကျဲတဘိလီၤ. ဝံၤဘျီန့ၣ် တရူးသ့ၣ်တဖၣ်န့ၣ် ကဘၣ်တၢ်လူၤဃိထံစ့ၢ်ကီး အကျိၣ်အစ့လၢဟဲဘျၢလီၤဝဲဒၣ်သ့ၣ်တဖၣ်န့ၣ် မ့ၢ်အလဲၤန့ၢ်ဝဲဒၣ်ကကလဲၣ် တဲဝဲဒၣ်. အဝဲန့ၣ်ဒုးတဲဝဲဒၣ်တမ့ၢ်လၢ ပဖျဲးပမၤတံာ်တာ်ပှၤလၢကဟဲမၤအီၣ်မုၢ်ကျိၤဝဲၤကွာ်လၢပထံပကီၢ်ဒုးတမ့ၢ်ဘၣ်. ဘၣ်ဆၣ်နာ်က့ဒီး တၢ်ခဲလၢာ်ခဲဆ့နမ့ၢ်မၤ နကဘၣ်မၤဒ်အဘၣ်တၢ်သိၣ်တၢ်သီအသိးန့ၣ်လီၤ. တဲဝဲဒၣ်ကကန့ၣ်န့ၣ် တကးဒံးဘၣ် အဝဲလဲၤဃိကဒီးဝဲဒၣ်တၢ်လီၢ်လၢအဂၤတတီၤကဒီး ဆဲးအိၣ်တဖျၢၣ် အမံၤဝဲဒၣ်လၢ 王总နီၢ်တၢ်တခါအံၤသနာ်က့တလီၤဆီဘၣ်တဲဝဲ အပံၤစံသ့ၣ်တဖၣ်န့ၣ် တရူးအတၢ်လဲၤလဲၤတဲဝဲဒၣ် ဒီးလဲၤပတံထီၣ်ဝဲဒၣ်လၢပဒိၣ်န့ၣ် ဝံၤဘျီန့ၣ် အစ့အုၣ်ကီၤန့ၣ် လွံၢ်ကကွဲၢ် ဒီးဘၣ်တၢ်ဃိထံဝဲဒၣ်တၢ်ဖိတၢ်လံၤသ့ၣ်တဖၣ်န့ၣ် အတဖျိဝဲဒၣ်အီယီနီတခါဘၣ်. တၢ်လၢအီယီန့ၣ် ဘၣ်ဃးဒီးအဝဲဒၣ်တၢ်အီၣ်တၢ်အီအလၢကဘၣ် အခီပညီနပံၤစံတခါတခါမ့ၢ်ဘၣ်ဃးဒီးတၢ်အီၣ်တၢ်အီန့ၣ်မး ကဘၣ်ခီဖျိအီယီ, အီယီမ့ၢ်ဟ့ၣ်နၤတၢ်ပျဲဘၣ်န့ၣ် နဆါသ့မး အခီပညီန့ၣ်တၢ်န့ၣ် အီယီမ့ၢ်တန့ၢ်ဘၣ်န့ၣ် အခီပညီနတၢ်န့ၣ် ကကမၣ်တၢ်သိၣ်တၢ်သီတခါ အံသၣ်အါတလၢ အဟဲတလၢ မ့တမ့ၢ်ဘၣ်ဟီအိၣ်ဒီး တၢ်ဖိတၢ်လံၤလၢနဆွံနုာ်ဃာ်လၢတၢ်အီၣ်တၢ်အီကျါန့ၣ် ကဲထီၣ်တၢ်တဂ့ၤတဝါဘၣ်လၢနီၢ်ခိက့ၢ်ဂီၤအိၣ်ဧါ ကကန့ၣ်မးနီၤ. အီယီတဲဝဲဒၣ်အတၢ်အီၣ်တၢ်အီသ့ၣ်တဖၣ်န့ၣ် အတဖျိအီယီနီတခါဘၣ် ရှ့တဲဝဲဒၣ်ဒ်န့ၣ်ကဒီး အဃိန့ၣ်ဒုး အဝဲန့ၣ် မ့မ့ၢ်လၢဘၣ်ဃးဒီးတၢ်တခါန့ၣ် တၢ်ကမူးတၢ်ကမၣ်အိၣ်တဲဝဲဒၣ် တၢ်ကမၣ်န့ၣ် အိၣ်လၢပှၤအီၣ်လီၤနၤ ပတီၢ်တုၤလၢနဘၣ်လီၤလၢဃိာ်ပူၤစ့ၢ်ကီး တဲဝဲ ဝံၤဘျီန့ၣ် ပှၤကထုးကွံာ်စ့ၢ်ကီးဝဲဒၣ် နလံာ်လၢနဟဲဃ့မၤလဲၤမၤကၤလၢယိၤကီၢ်သ့ၣ်တဖၣ်န့ၣ် သ့ဝဲဒၣ်စ့ၢ်ကီးန့ၣ်လီၤ. ဝံၤဘျီန့ၣ် လဲၤကဒီးဝဲဒၣ်လၢအဂၤတတီၤကဒီး ဆဲးလၢအဂၤတဖျၢၣ် အဝဲန့ၣ်ဘၣ်ဃးဒီး ပှၤလဲၤစံၣ်ပှၤလိၤအဆဲးကဒီး လဲၤမၤကွၢ်ကဒီးဝဲတဲဝဲဒၣ်ဆဲးလွဲၢ်န့ၣ် ပာ်ဖျါထီၣ်ဝဲဒၣ်လၢပဒိၣ်အစ့အုၣ်ကီၤန့ၣ် ခံကကွဲၢ် ဝံၤဘျီန့ၣ်ဒီး မၤလဲထီၣ်မၤထီထီၣ်ဝဲဒၣ် အတၢ်သူၣ်ထီၣ်သ့ၣ်တဖၣ်န့ၣ် မ့ၢ်အလဲၤဃ့ခွဲးလၢဝ့ၢ်ဘီကီး ပှၤဘၣ်မူဘၣ်ဒါ engineer သ့ၣ်တဖၣ်န့ၣ် အအိၣ်လံဧါ. ဝံၤဘျီန့ၣ် လဲၤကွၢ်ဝဲဒၣ်စံၣ်အကျဲ ဃီလၢပှၤစံၣ်မ့ၣ်အူအကျဲတအိၣ်ဘၣ်တဲဝဲ. အခီပညီန့ၣ် နလဲၤဘံးနလီၤဟ့ၣ်တၢ်ဒိ မ့ၣ်အူမ့ၢ်ကဲၤထီၣ်ဘၣ်ဖုးန့ၣ် နဟဲဝဲနုာ်ဖဲန့ၣ် နဘၣ်ဟးထီၣ်ဖဲန့ၣ် မ့ၣ်အူမ့ၢ်ကဲၤထီၣ်ဘၣ်ဖုးဖဲ ကျဲဟးထီၣ်န့ၣ် နကလဲၤစံၣ်ဖဲလဲၣ်တဲဝဲဒၣ်. အဃိသတးဒီးန့ၣ် နမ့ၣ်အူစံၣ်ကျဲတအိၣ်ဘၣ်. အဃိသတးဒီးန့ၣ် ကမၣ်ကဒီးဝဲဒၣ်တၢ်သိၣ်တၢ်သီဖဲန့ၣ် တကွဲးကဒီးမံကပုာ်လုးကဒီးတဲဝဲဒၣ်ကကန့ၣ်. အဃိ တၢ်တခါအံၤပှၤ အမျိုးတစှၤန့ၢ်အီၤဘၣ်တၢ်တခါအံၤ အဃိသတးဒီးန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤန့ၣ် အဝဲလဲၤတဲပၠးဝဲဒၣ် ပၢၤကီၢ်ရူဖဲစူးထံစၣ် တဲဝဲဒၣ် လဲၤကွၢ်ကၠူၣ်ကွၢ်ထံ မၢဝ့ၢ်ဘီကီး တၢ်သူၣ်ထီၣ်ပှၤဘၣ်မူဘၣ်ဒါခိၣ်သ့ၣ်တဖၣ်လဲၤကွၢ်ကွၢ် အဃီစံၣ်မ့ၣ်အူတအိၣ်ဘၣ်န့ၣ် နကမၤကကလဲၣ် နကဘၣ်လိာ်ဘၢလိာ်ကွီၢ်ဃီဧါ တဲဝဲဒၣ် နမ့ၢ်အိးထီၣ်ကကန့ၣ်ဒုးတကဲထီၣ်ဘၣ် တဲဝဲ. အဃိသတးဒီးန့ၣ် အဝဲအံၤ မ့ၢ်ဝဲဒၣ်တၢ်ကမၣ်တၢ်သိၣ်တၢ်သီတခါကဒီး လဲၤထီၣ်ကွၢ်ကဒီးလၢတၢ်ဖီခိၣ်ကဒီး ထံၣ်ကဒီးဝဲဒၣ် ขอ พนักงานแจ้งว่าไม่ได้มีการเปิดใช้งาน แต่พบว่ามีเป็นบาร์เหล้าเก่า တဲဝဲဒၣ်လၢတၢ်ဖီခိၣ်န့ၣ် အတၢ်န့ၣ်အိၣ်သၢကထြၢတဲဝဲဒၣ်, ဖဲအကတၢၢ်တခါန့ၣ်အိၣ်သၢကထြၢ, ဖဲပှၤစံလိၤန့ၣ်မ့ၢ်နီၤ အိၣ်သၢကထြၢ, အတၢ်ဖီခိၣ်သ့ၣ်တဖၣ်န့ၣ် တဲဝဲဒၣ် အလၢအလံၤဃ့အခွဲးပူၤန့ၣ် တဲဝဲဒၣ်လၢတမၤလဲၤမၤကၤတၢ်နီတမံၤဘၣ် အခီပညီအိၣ်ဝဲဒၣ်တၢ်လီၢ်ပျီပျီ, လဲၤထီၣ်ကွၢ်ဝဲမ့ၢ်ဝဲလဲၣ်ပှၤတဂၤ, တဲဝဲဒၣ်အိၣ်ဘါနီၤ ပှၤအီသံးအလီၢ်, အိၣ်စ့ၢ်ကီးဒီး casino တဲဒၣ်ဟ့ဟ့, ဒီးပဝံၤလီၤဝဲဒၣ်ဖဲန့ၣ်န့ၣ် အိးထီၣ်ဃာ်ဝဲဒၣ် အဲမဒုမတၤချံၣ်ကၠီကလာ် အဃိသတးဒီးန့ၣ် ဘၣ်တၢ်နုာ်လီၤဃိကဒီးဝဲဒၣ် ဖဲန့ၣ်န့ၣ် ထံၣ်ဝဲဒၣ်မတၤလဲၣ် เข้าตรวจสอบในห้องดังกล่าวว่าพบสิ่งผิดปกติหรือไม่ အခီပညီန့ၣ်ဒီး အတဲဝဲဒၣ်လၢကဘၣ်နုာ်လီၤဃိဝဲဒၣ်လီၤတံၢ်လီၤဆဲးတဘျီကဒီး လၢတၢ်သူၣ်ထီၣ်တခါအံၤန့ၣ်အပူၤ မ့ၢ်ကမၣ်ကဒီးတၢ်သိၣ်တၢ်သီအိၣ်တမံၤမံၤဧါ, အတၢ်န့ၣ်အခီပညီန့ၣ်တၢ် ဖးထီဖးယွဲၢ်ဒီဒူၣ်ဒီထၢညါဒီး အဃိသတးန့ၣ် တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဝဲအံၤကဲကဒီးဝဲဒၣ် တရူးအတၢ်ဟဲမၤအီၣ်မုၢ်ကျိၤဝဲၤကွာ်လၢယိၤကီၢ်တခါ, ဒ်သိးလၢယဟ့ၣ်ပလီၢ်တ့ၢ်လံတံၤသကိးသ့ၣ်တဖၣ်ထီဘိထီဘိလီၤ. ပှၤသ့ၣ်တဖၣ်န့ၣ် ဟဲမၤအီၣ်မုၢ်ကျိၤဝဲၤကွာ်န့ၣ် တဲနၤ မၤအီၣ်ခိၣ်ကတီၤ မၤအီၣ်ခိၣ်ကထီၣ်ခိၣ်ကလီၤနၤလီၤ. အဝဲတဟ့ၣ်နၤတၢ်ဘျုးတၢ်ဖှိၣ်ဘၣ် အဝဲအီၣ်တခီတၢၤလဲၤလဲၤလီၤ. ကကန့ၣ်မ့ၢ် ဒ်သိးလၢယတဲတ့ၢ်လံအါစုအါဘျီ, တနီၤနီၤအသုဝဲသ့ၣ်တဖၣ်ဟဲဟးလၢယိၤကီၢ်န့ၣ် အ guide လၢအဆှၢတၢ်သ့ၣ်တဖၣ်န့ၣ် အတငါယိၤဘၣ် ဟံးဒၣ်တၢ်ဝဲလၢတရူးလၢအအိၣ်လၢယိၤကီၢ်သ့ၣ်တဖၣ်န့ၣ် ဟဲဃုအီၣ်ကျိၣ်ဃုအီၣ်စ့လၢယိၤကီၢ်သ့ၣ်တဖၣ် ငါဝဲဒၣ်ပှၤသ့ၣ်တဖၣ်န့ၣ် ဝံၤဘျီန့ၣ် တၢ်အီၣ်ဆဲးဒၣ်လဲာ် တလဲၤအီၣ်လၢယိၤဆဲးဘၣ် လဲၤအီၣ်လၢအကဒဲကဒဲအတရူးဆဲးဒၣ်ဝဲလီၤ. အခီပညီန့ၣ် ကျိၣ်စ့မၤဝဲဒၣ်လၢတနုာ်လီၤလၢယိၤအထၢၣ်ပူၤနီတဘးဘၣ်န့ၣ်လီၤ. အဃိသတးဒီးအဝဲအံၤန့ၣ် ชัยชนะ เดชเดโช အတၢ်ဟူးတၢ်ဂဲၤ ပထံၣ်ဘၣ်အဝဲန့ၣ်ဒုးကဘၣ်ပှၤသးတဘျုးဂၤဒၣ်ခီ, ကဘၣ်ပှၤသးတၢ်လၢနမၤအီၣ်မုၢ်ကျိၤဝဲၤကွာ်န့ၣ်ဒီး နအိၣ်လၢပှၤထံပှၤကီၢ်ဒီး နကဘၣ်မၢပှၤထံကစၢ်ကီၢ်ကစၢ်အီၣ်ဘၣ်ယံၤသု မ့ၢ်ယၤ, နတပျ့ၤခိၣ်ကထီၣ်ခိၣ်ကလီၤလဲၤလဲၤကဒ်မ့ၢ် ပှၤထံကစၢ်ကီၢ်ကစၢ်ထီၣ်ဘၣ်နီတဘးဘၣ် နကအီၣ်ဖၢပံၤလဲၤလိာ်ဒုးတကဲထီၣ်ဘၣ်တၢ်တခါအံၤ. ထီတကဲးဖိဝံသးစူၤ မ့ၢ်သုကနၣ်မုာ်တမုာ်သ့ၣ်ညါဘၣ် တၢ်ကစီၣ်အံၤ ဘၣ်ဆၣ်နာ်က့ဒီး အဝဲအံၤမ့ၢ်ဝဲဒၣ် တမ့ၢ်ထဲလၢတရူးဘၣ်, ပတဲလိၤလိၤ မ့ၢ်စ့ၢ်ကီးဝဲဒၣ်တၢ်ဟ့ၣ်ပလီၢ် ပဝဲဒၣ်ပပှၤကူဖိပှၤကညီဖိလၢကမၤအီၣ်မုၢ်ကျိၤဝဲၤကွာ်ဒံးသ့ၣ်တဖၣ် ဘၣ်ပလီၢ်သူၣ်ပလီၢ်သးစ့ၢ်ကီး တၢ်ခဲလၢာ်ခဲဆ့ဒ် ပကဘၣ်မၤမ့ၢ်ဘၣ်တၢ်သိၣ်တၢ်သီန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.